ကစၢ်အသး, ယသးယသုတမၤ, ယဘၣ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 22 သီ, 2022 ဒီး ပကမၤလိသကိးလံာ်ထါစံးထီၣ်ပတြၢၤ ယူၢ် 113 အဆၢဖိ 1 ပတုၤလၢ 9 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. အိၣ်လၢမူခိၣ်ပပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအိၣ်လၢမူခိၣ်ဒီးနကွၢ်လီၤပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နလဲၤတၢ်ဒီးပှၤ, နလုၢ်အီၣ်လုၢ်အီပှၤ, နတိစၢၤမၤစၢၤပှၤ, တၢ်ဘျုးဒိၣ်မးလီၤ. ဒီးကတီၢ်နၣ်ရံၣ်လၢတၢ်သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်, ဒီးတၢ်စံးဘျုးက့ၤကစၢ်ယွၤတၢ်သန့ၤသး ဒီးတၢ်အိၣ်ဘၣ်လၢကစၢ်ယွၤအဂီၢ်ထံးအပူၤန့ၣ်ဒီး, ပကမၤလိသကိးကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, အိၣ်ဆိးလဲၤက့ၤဖံးမၤတမံၤလၢ်လၢ်, ကစၢ်ကွၢ်လီၤက့ၤပှၤ, ကစၢ်ဆိၣ်ဂ့ၤက့ၤပှၤ, ပကလဲၤခီဖျိကွံာ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်အၢတၢ်သီဒီးနံၤတနံၤအံၤန့ၣ် ကကတၢၢ်ကွံာ်ဝဲဒၣ်လၢ ယွၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါအဒိၣ်အါကသ့ဒၣ်ဝဲ, ဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 113 အဆၢဖိ 1 ပတုၤလၢ 9, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်စံးဝဲဒၣ်လၢ, လၢတၢ်စံးထီၣ်ပတြၢၤယွၤအတၢ်ဂ့ၤတၢ်ဝါအပူၤအံၤန့ၣ်လီၤ. အခီပညီန့ၣ်န့ၣ် လၢပဘၣ်အိၣ်မူပဝဲဒၣ်လၢတၢ်စံးထီၣ်ပတြၢၤကစၢ်ယွၤအတၢ်ဂ့ၤတၢ်ဝါအဂ့ၢ်ဒ်အံၤ, ကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤတၢ်ဂ့ၤတၢ်ဝါသ့ၣ်တဖၣ် လုၢ်ဘၢပှၤကိးဆၢကိးကတီၢ်ဒဲး ကိးမုၢ်နံၤမုၢ်သီဒဲး, ဒီးတၢ်လီၢ်ကိးပူၤဒဲး, ဒီးပဝဲကိးဒံကိးနီၢ်ဒဲးအတၢ်အိၣ်မူအပူၤအဃိသတးန့ၣ်ဒီး, လၢတၢ်စံးထီၣ်ပတြၢၤယွၤအတၢ်ဂ့ၤတၢ်ဝါအပူၤန့ၣ်န့ၣ်, မ့ၢ်ပဘၣ်စံးဘျုးက့ၤကစၢ်ယွၤအံၤန့ၣ်လီၤ. လၢ Harper Study Bible အညါပူၤန့ၣ်စံးဝဲဒၣ်လၢ a hymn of praise to God, အဝဲမ့ၢ်တၢ်သးဝံၣ်တယုၢ်လၢအတၢ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. A call to praise God မ့ၢ်ဒၣ်တၢ်ကိးထီၣ်လၢတၢ်ကစံးထီၣ်ပတြၢၤကစၢ်ယွၤအံၤန့ၣ်လီၤ. အဝဲပဝဲလၢပမၤလိသကိးအီၤန့ၣ်, ပမၤတၢ်ဂ့ၢ်မိၢ်ပှၢ်ဒီးပစံးဝဲလၢ ထီၣ်နုာ် မုၢ်ထီၣ်မုၢ်နုာ်န့ၣ်လီၤ. ထီၣ်နုာ်ကိးလုာ်ပတြၢၤယွၤ, ဖီၣ်ဖိမုၢ်တူာ်ခုကိးဂၤ, အခီပှၤဖီၣ်ဖိယာ်ဖိ ပိာ်မုၣ်လၢအဖိတူာ်န့ၣ်န့ၣ် အဝဲကသူၣ်ခုသး, ပှၤဖီၣ်ယာ်ဖိစၢ်ကသးခု, ပိာ်မုၣ်လၢအဖိတူာ်စၢ်မးန့ၣ် ကသူၣ်ခုသးခုလီၤ. အဃိတၢ်လၢပဘၣ်မၤန့ၣ် ထီၣ်နုာ်ကိးလုာ်ပတြၢၤယွၤ, မုၢ်ထီၣ်မုၢ်နုာ်ပှၤကိးကလုာ်ဒဲးန့ၣ် ကစံးထီၣ်ပတြၢၤကစၢ်ယွၤဒီးပှၤဖီၣ်ဖိယာ်ဖိ, ဒီးပိာ်မုၣ်လၢအဖိတူာ်ယဲန့ၣ်န့ၣ် အဝဲကအိၣ်က့ၤဒီးတၢ်သူၣ်ခုသးခုသူၣ်ဖှံသးညီအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်လၢကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤလၢအလဲလိာ်က့ၤ ပတၢ်အိၣ်မူသ့ဝဲဒၣ်အံၤန့ၣ်လီၤ. တၢ်ဖှီၣ်တၢ်ယာ် ဆူတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်ကီတၢ်ခဲ ဆူတၢ်မၤနၢၤက့ၤက့ၤ မ့ၢ်တၢ်ကီတၢ်ခဲ ပှၤအဆံးဖိတကလုာ်န့ၣ် ကကဲထီၣ်လၢပှၤဖးဒိၣ်တကလုာ်နီၤ. အဝဲစ့ၢ်န့ၣ် ကစၢ်ယွၤန့ၣ် အိၣ်ဒီး a transformation အတၢ်လဲလိာ်က့ၤအသး ကစၢ်သးဘိယ့ၣ်ၡူးခရံာ် လၢအဟဲလီၤအိၣ်ဖျဲၣ်ထီၣ်လၢတဲာ်ကူပူၤန့ၣ်န့ၣ် အဝဲလဲလိာ်က့ၤဟီၣ်ခိၣ်တဘ့ၣ်ဆူတၢ်သးခု လၢကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. စီၤဒၤဝံးလၢအမ့ၢ်ပှၤကွၢ်သိတဂၤန့ၣ် အဝဲန့ၣ်န့ၣ် ကစၢ်ယွၤလဲလိာ်ကွံာ်အီၤ ဆူကမ့ၢ်ဝဲဒၣ် စီၤပၤတဂၤလၢအသူၣ်ထီၣ်ဘီမုၢ်အသီတဘ့ၣ်, စီၤဒၤဝံးအဘီအမုၢ် လၢအမၤနၢၤဟီၣ်ခိၣ်အံၤန့ၣ်လီၤ. တၢ်ဘျုးတၢ်ဖှိၣ်န့ၣ်န့ၣ် လဲလိာ်ကွံာ်တၢ်ဘျၣ်တဂၤ လၢထူၣ်စုညါအလိၤဆူယွၤအဘီအမုၢ်အပူၤအံၤန့ၣ်လီၤ. ဒီးကိးယဲၢ်ဖျၢၣ်ညၣ် 20 ဘ့ၣ်န့ၣ်န့ၣ် အဝဲ transforming လဲလိာ်က့ၤအသးဆူတၢ်အီၣ်အါအါကလဲာ် ဒီးပှၤဂီၢ်မုၢ် 5000 အီၣ်တလၢာ်ဘၣ်ဒီး အဘျဲၣ်အစဲၣ်အိၣ်ဒံးဝဲ ကု 12 ဒုအံၤန့ၣ်လီၤ. ဒီးလံာ်စီဆှံတတီၤအံၤန့ၣ် ပာ်ဖျါဝဲဒၣ်လၢတၢ်စံးထီၣ်ပတြၢၤ လၢအကလဲလိာ်က့ၤတၢ်အိၣ်မူ ပှၤဖှီၣ်ဖိယာ်ဖိန့ၣ် ကပှဲၤက့ၤဒီးတၢ်သူၣ်ခုသးခု, ပှၤလၢအဘၣ်တၢ်မၤအၢမၤနးအီၤသ့ၣ်တဖၣ်န့ၣ် ကပှဲၤက့ၤဒီး အခီပညီန့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ပှၤလၢအတူၢ်ဖိန့ၣ်န့ၣ် အဝဲကဒိးန့ၢ်ဘၣ်က့ၤအဖိ. အဝဲန့ၣ်လံာ်စီဆှံတတီၤအံၤအတၢ်သိၣ်လိပှၤ လၢတၢ်စံးထီၣ်ပတြၢၤကစၢ်ယွၤအဃိ, တၢ်သ့ၣ်ညါက့ၤကစၢ်ယွၤအဘျုးအဖှိၣ်, တၢ်မၤလၤကပီၤက့ၤအီၤ, တၢ်ဘူၣ်ထီၣ်ဘါထီၣ်အီၤ, ဒီးအခီပညီန့ၣ်န့ၣ် တၢ်ကိးထီၣ်အီၤအပူၤန့ၣ်န့ၣ် တၢ်အိၣ်မူန့ၣ်န့ၣ် ကလဲလိာ်က့ၤအသးအံၤန့ၣ်လီၤ. တၢ်မၤလိတၢတမံၤန့ၣ်န့ၣ် ထီၣ်နုာ်ခ့ပှၤပတြၢၤထီၣ်, အဝဲလၢတၢ်ဂ့ၢ်မိၢ်ပှၢ်စၢ်ပတဲအီၤလီၤ. ထီၣ်နုာ်ခ့ပှၤပတြၢၤထီၣ်, ယွၤမံၤထူယိာ်ပတြၢၤလီၢ်အံၤန့ၣ်လီၤ. ပဘၣ်ပတြၢၤထီၣ်ကစၢ်ယွၤအဂ့ၢ်ဒ်အံၤ, တၢ်ပတြၢၤအလီၢ်န့ၣ်န့ၣ် မ့ၢ်ဒၣ်ကစၢ်ယွၤအမံၤအံၤန့ၣ်လီၤ. တလိၣ်နပတြၢၤထီၣ်ထူဧိၤစ့ဧိၤ, တၢ်မျၢ်ထးသံ, တၢ်ထူးတၢ်တီၤ, တၢ်မံၤဟူသၣ်ဖျါဆၢဘၣ်. တၢ်ဝဲဆၢန့ၣ်န့ၣ် အဝဲဆၢကဒံကွံာ်ဒံဖျိးကွံာ်ဝဲဒၣ်လီၤ. မၤသးဒ်သရၣ်ဘှ့ၣ်မုၢ်ပစီ ဒီးမီကိၣ်ဖိဒီးဒံကွံာ်ဝဲဒၣ်န့ၣ် အဃိသတးန့ၣ်ဒီး တၢ်ပတြၢၤအလီၢ်န့ၣ်န့ၣ် မ့ၢ်ဒၣ်ကစၢ်ယွၤအမံၤလီၤထူလီၤယိာ်ဒီးမုၢ်နုာ်, ထီၣ်နုာ်ခ့ပှၤပတြၢၤထီၣ်, ယွၤမံၤထူယိာ်ပတြၢၤလီၢ်အံၤန့ၣ်လီၤ. တၢ်ပတြၢၤအလီၢ်န့ၣ် နပာ်အီၤဖဲလဲၣ်, နပာ်လၢနဂံၢ်နဘါ, နဆံးနဂံၢ်နဘါန့ၣ်ကလီၤစှၤလီၤ. နပာ်အီၤလၢနတၢ်ဃံတၢ်လၤ, နတၢ်ဃံတၢ်လၤစှၤမီၢ်န့ၣ်ဒီး အခီပညီကလီၤမၢ်လီၤ. နပာ်နတၢ်ပတြၢၤအလီၢ် လၢပဒိၣ်ပပှၢ်နခိၣ်နနၢ်, အခီပညီန့ၣ် ဘီမုၢ်လၢနသူၣ်ထီၣ်, အဝဲဆၢန့ၣ် ဒ်ဆံးဒီးကဟးဂီၤကွံာ်ကဒံကွံာ်ဒံဖျိးဝဲလီၤ. မိၢ်ပၢ်စှၤမီၢ်န့ၣ်ဒီး ပပာ်ဂံၢ်ပာ်ဘါလၢအီၤ, မိၢ်ပၢ်တအိၣ်မူယူၤပှၤလီၤထူလီၤယိာ်ဘၣ်. ပပာ်တၢ်ဂံၢ်တၢ်ဘါ ပပတြၢၤအလီၢ်လၢ bank, bank ညါဝဲပပာ်ကျိၣ်စ့ အခဲတိာ်ပှ့ၤလီၤစ့ပှ့ၤလီၤဒီး bank ဆၢန့ၣ် ပှၤအဲၣ်ဒိးလဲၤထုးလီၤယတိာ် နတၢ်ပတြၢၤအလီၢ်, နတၢ်ထူးတၢ်တီၤအလီၢ်, နဂံၢ်နဘါအလီၢ်ဆၢန့ၣ်န့ၣ် အဝဲဆၢန့ၣ် ကဲထီၣ်က့ၤ လၢတၢ်ကိၢ်တၢ်ဂီၤတၢ်ဘၣ်အဃိ နဘၣ်ပာ်ဒၣ်တၢ်ပတြၢၤအလီၢ် လၢကစၢ်ယွၤအံၤန့ၣ်လီၤ. ထီၣ်နုာ်ခ့ပှၤပတြၢၤထီၣ်, ယွၤမံၤထူယိာ်ပတြၢၤလီၢ်အံၤန့ၣ်လီၤ. အဝဲ 113 အဆၢဖိ 1 ပတုၤလၢ 3 အံၤန့ၣ်လီၤ. စံးထီၣ်ပတြၢၤယွၤတက့ၢ်, စံးထီၣ်ပတြၢၤတၢ်ယွၤ, အခ့အပှၤသ့ၣ်ဧၢ, စံးထီၣ်ပတြၢၤယွၤအမံၤတက့ၢ်. တုၤဆူညါယွၤအမံၤကဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. လၢမုၢ်ထီၣ်တုၤလၢမုၢ်နုာ်န့ၣ် ယွၤအမံၤမ့ၢ်တၢ်စံးထီၣ်ပတြၢၤအလီၢ်လီၤ. မုၢ်နုာ်မုၢ်ထီၣ် ကလံၤထံးကလံၤစိး တတီၤလၢ်လၢ် တပူၤလၢ်လၢ် အဝဲန့ၣ်န့ၣ် ကစၢ်ယွၤအမံၤန့ၣ်န့ၣ် မ့ၢ်ဒၣ်တၢ်စံးထီၣ်ပတြၢၤအလီၢ်အံၤန့ၣ်လီၤ. အခီပညီ နမ့ၢ်လဲၤဆူကီၢ်တဘ့ၣ်ဘ့ၣ် state တခါခါဒီး အိ လဲၤကွၢ်ကီတၢ်လီၢ်ဖဲန့ၣ် အဝဲန့ၣ်န့ၣ် တၢ်စံးထီၣ်ပတြၢၤအလီၢ်, မ့တမ့ၢ်ဒီး resource center ဆဲန့ၣ်န့ၣ် အခီပညီန့ၣ်န့ၣ် တၢ်လီၢ်လၢ အခီပညီန့ၣ်န့ၣ် တၢ်လီၢ်လၢ မုၢ်တလီၤနုာ်အလီၢ်ဆဲန့ၣ်အိၣ်အီၤလီၤ. ပှၤနမ့ၢ်လဲၤဖဲန့ၣ် လၢအဆၢကတီၢ်ဒၣ်ဝဲ ဒီးတၢ်စိာ်ပျၢ်သးလၢကစၢၢ်ဒီခိၣ်ဆဲန့ၣ် ထံလီၤဆူအလီၢ် Niagara Falls ဆဲန့ၣ်န့ၣ် အဝဲဆဲန့ၣ်န့ၣ် တၢ်ပတြၢၤအလီၢ် ဘၣ်ဆၣ်က့န့ၣ်န့ၣ် တၢ်ပတြၢၤအလီၢ်နီၢ်နီၢ်န့ၣ် မ့ၢ်ဒၣ်ယွၤအမံၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ထီၣ်ထီဆီၣ်လီၤ မူကွၢ်လီၤ. ကစၢ်ယွၤန့ၣ်န့ၣ် အိၣ်လၢတၢ်ထီၣ်ထီအလီၢ် ဘၣ်ဆၣ်အဝဲဆီၣ်လီၤအသး ဒီးအိၣ်ကွၢ်လီၤတၢ်လၢမူခိၣ်လီၤ. ပှၤကိးကလုာ်လၤကပီၤ အခီပညီန့ၣ်န့ၣ် ပှၤကိးကလုာ်ဒဲး အဖီခိၣ်န့ၣ် ကစၢ်ယွၤအလၤကပီၤအိၣ် အိၣ်ထီၣ်ထီဝဲဒၣ် ကွၢ်လီၤတၢ်လၢ ဆီၣ်လီၤအသး ဒီးကွၢ်လီၤတၢ်လၢတၢ်ထီၣ်ထီအံၤန့ၣ်လီၤ. အဃိသတးန့ၣ် ကစၢ်ယွၤန့ၣ်န့ၣ် ဟဲလီၤအိၣ်ဖျဲၣ် ဟဲလီၤအိၣ်ဖျဲၣ်ဒီးလၢတဲာ်ကူညါပူၤ မိၢ်ပၢ်သူၣ်က့သးပှၢ်န့ၣ် မၤထါဒီးစံးဝဲဒၣ်လၢ မူခိၣ်ထူၣ်ဖျိယွၤဟဲလီၤ, ယီၢ်လီၤကတြူၢ်ဒိၣ်အဖီ, မူခိၣ်ထူၣ်ဖျိယွၤဟဲဟး, ယီၢ်လီၤကတြူၢ်ဒိၣ်အဖးအံၤန့ၣ်လီၤ. တၢ်လၢကစၢ်ယွၤန့ၣ်န့ၣ် အခီပညီန့ၣ်န့ၣ် ဆီၣ်လီၤအသး န့ၣ်လီၤ. တၢ်မၤလိခံမံၤခံခါတခါ ထီၣ်ထီဆီၣ်လီၤမူကွၢ်လီၤ ပှၤကိးကလုာ်လၤကပီၤအံၤန့ၣ်လီၤ. အဆၢဖိ 4 ပတုၤလၢ 6 လီၤ. ယွၤအိၣ်ထီၣ်ထီလၢပှၤကိးကလုာ်ဒဲးအဖီခိၣ်, ဒီးအလၤကပီၤအိၣ်ဝဲလၢမူခိၣ်အဖီခိၣ်လီၤ. ကစၢ်ယွၤအိၣ်ထီၣ်ထီလၢတၢ်ဘၣ်တ့ခဲလၢာ်အဖီခိၣ်, ကစၢ်ယွၤအိၣ်ထီၣ်ထီလၢပှၤကိးကလုာ်ဒဲးအဖီခိၣ်လီၤ. အဆၢဖိ 5 န့ၣ် မ့ၢ်ပတၢ်မၤသးဒ်ယွၤပကစၢ်အသိး, လၢအအိၣ်ဝဲဆိးဝဲလၢအလီၢ်ထီၣ်ထီန့ၣ်တဂၤလဲၣ်, ဆိၣ်လီၤအသး ဒ်သိးအကကွၢ်လီၤတၢ်လၢမူခိၣ်ဒီးလၢဟီၣ်ခိၣ်ချၢလီၤ. ဘၣ်ဆၣ်က့ ကစၢ်ယွၤဆီၣ်လီၤအသး ဒီးကွၢ်လီၤတၢ်လၢမူခိၣ်ဒီးဟီၣ်ခိၣ်ချၢလီၤ. အဃိသတးန့ၣ်ဒီး ပှၤလၢအကလဲလိာ်က့ၤဟီၣ်ခိၣ် ဆူမူခိၣ်, နဘီနမုၢ်န့ၣ် မ်ဟဲတက့ၢ်, ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးတက့ၢ်. အဝဲန့ၣ်မ့ၢ်ဒၣ် ကစၢ်ယွၤလၢအလဲလိာ်က့ၤတၢ်သ့ခဲလၢာ်ခဲဆ့အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဖဲ အဆၢဖိ 7 ဒီး 9 လီၤ. တၢ်မၤလိသၢမံၤတမံၤအံၤန့ၣ် ဖီၣ်ယၢ်ကမူၣ် ကမှံၤ, တၢ်လၢပှၤဖီၣ်ဖိယာ်ဖိန့ၣ် မၤသးဒ်သိးဒီး ဟီၣ်ခိၣ်အကမူၣ်, ဟီၣ်ခိၣ်အကမှံၤအသိးလီၤ. တၢ်ကမှံၤ တၢ်ကမူၣ်အသိးလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤကပာ်ထီၣ်ထီ တူၢ်ဖိမုၣ်ဖိပှဲၤဟံၣ်ဃီအံၤန့ၣ်လီၤ. ပှၤတူၢ်ဖိပိာ်မုၣ်တဂၤန့ၣ်န့ၣ် အဖိကပှဲၤဝဲဒၣ်လၢ အဟံၣ်ပူၤဃီပူၤအံၤန့ၣ်လီၤ. ဖီၣ်ယၢ်ကမူၣ် ကမှံၤထီ, တၢ်လၢပှၤဖီၣ်ဖိယာ်ဖိန့ၣ်မ့ၢ်ဒၣ်ဟီၣ်ခိၣ်အကမူၣ်လီၤ. မ့ၢ်ဒၣ်တၢ်ကမူၣ်ဖိလၢအဒံကွံာ်ဒံဖျိးလီၤ. မ့ၢ်ဒၣ်တၢ်ကမှံၤလီၤ. တၢ်ကမှံၤစ့ၢ်အမၢ်သ့ယဲၢ်ဖိလီၤ. ဘၣ်ဆၣ်က့ ကစၢ်ယွၤကပာ်ထီၣ်ထီလီၤ. တူၢ်ဖိမုၣ်ဖိပှဲၤဟံၣ်ဃီန့ၣ်လီၤ. ပိာ်မုၣ်လၢအတူၢ်ဖိတဂၤန့ၣ် အဖိကပှဲၤဝဲဒၣ်လၢအဟံၣ်ဖိ အဟံၣ်အဃီအပူၤန့ၣ်လီၤ. အဝဲမ့ၢ်ဖဲအဆၢဖိ 7 ပတုၤလၢ 9 လီၤ. ဒုးထီၣ်ထီပှၤဘၣ်ဖီၣ်ဘၣ်ယာ်လၢဟီၣ်ခိၣ်အကမူၣ်ပူၤ, ပှၤဖီၣ်ယာ်ဖိန့ၣ်အိၣ်ဒၣ်လၢဟီၣ်ခိၣ်အကမူၣ်ပူၤလီၤ. အခီပညီပှၤယီၢ်တံၢ်အီၤ, ပှၤထွဲအီၤ, ပှၤဆီၣ်လီၤအီၤလၢဟီၣ်ခိၣ်အကမူၣ်, ပာ်ထီၣ်ထီပှၤဖီၣ်ဖိယာ်ဖိလၢတၢ်ကမှံၤအပူၤ, တၢ်လၢပှၤဖီၣ်ဖိယာ်ဖိန့ၣ်အိၣ်ဒၣ်လၢတၢ်ကမှံၤအပူၤလီၤ. အမၢ်သ့ယဲၢ်တဲမး, ဒ်သိးအကဒုးအိၣ်ဒုးဆိးအီၤဒီးပဒိၣ်ဖးဒိၣ်တဖၣ်, ဒီးအပှၤဂီၢ်မုၢ်အပဒိၣ်ဖးဒိၣ်တဖၣ်န့ၣ်လီၤ. အခီပညီပှၤဖီၣ်ဖိယာ်ဖိစ့ၢ်န့ၣ်န့ၣ် ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်ဒီး အခီပညီန့ၣ် ကကဲထီၣ်က့ၤဝဲဒၣ် ပဒိၣ်ဖးဒိၣ် လၢကစံၣ်ညီၣ်က့ၤတၢ် အကပီတ့က့ၤတၢ်လီၤ. အဆၢဖိ 9 န့ၣ်န့ၣ် ဒုးအိၣ်ဒုးဆိးပိာ်မုၣ်တူၢ်ဖိဒီးအဟံၣ်ဖိ, ဒုးကဲထီၣ်အီၤလၢဖိဒံဖိသၣ်အမိၢ်လၢအသးခုဝဲတဂၤလီၤ. အခီပညီန့ၣ် ပိာ်မုၣ်လၢအတူၢ်ဖိန့ၣ်န့ၣ် အဝဲကအိၣ်ဒီးအဟံၣ်ဖိဃီဖိဒီး ကအိၣ်ဒီးဖိဒံဖိသၣ်ဒီးအမိၢ်တဂၤန့ၣ် ကသးခုဝဲ, ဖိဒံဖိသၣ်လၢအသးခုဝဲတဂၤလီၤ. ကဲထီၣ်အီၤလၢဖိဒံဖိသၣ်အမိၢ်လၢအသးခုဝဲတဂၤလီၤ. စံးထီၣ်ပတြၢၤယွၤတက့ၢ်. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် ပာ်ဖျါထီၣ်ပဘၣ်စံးဘျုးစံးဖှိၣ်က့ၤကစၢ်ယွၤ, ကစၢ်ယွၤန့ၣ်သ့လဲလိာ်က့ၤ တၢ်ဖီၣ်တၢ်ယာ် ဆူတၢ်အိၣ်မူထူးတီၤ ကဲဘျုးကဲဖှိၣ်က့ၤသ့ဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မှံပှၢ်မၤထါဒီးစံးဝဲဒၣ်လၢ မူဒီးဟီၣ်ခံခါအံၤန့ၣ် ဆံးယံာ်ကဒဲတံာ်သးလဲာ်အံၤန့ၣ်လီၤ. ဒီးအဆၢကတီၢ်တုၤဃီၤဝဲဒၣ်လၢပကစၢ်သးဘိယ့ၣ်ၡူးခရံာ်ဟဲလီၤ, ဒီးအုၣ်က့ၤခီၣ်က့ၤပှၤ, ဒီးမူခိၣ်ဟီၣ်ခိၣ်အံၤန့ၣ်န့ၣ် စဲဘူးက့ၤအသး, ဒီးတမ့ၢ်လၢ ဟီၣ်ခိၣ်လၢအဘၣ်နးဘၣ်ဖှီၣ်လၢၤဘၣ်, မ့ၢ်က့ၤဟီၣ်ခိၣ်လၢအဒိးန့ၢ်ဘၣ်က့ၤတၢ်မူ တၢ်အုၣ်က့ၤခီၣ်က့ၤအဃိသတးဒီး ပစံးဘျုးက့ၤနၤလီၤ. လၢတၢ်န့ၣ်အဃိသတးဒီး ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢ, နသးမုၣ်စီဆှံဟဲမၤကပီၤထီၣ်က့ၤပှၤ, ဟ့ၣ်က့ၤပှၤသးလၢအကစံးဘျုးနၤ သ့ၣ်ညါက့ၤနၤ ကိးထီၣ်နၤ မၤလၤမၤကပီၤနၤ, ဒီး ဒိးန့ၢ်တၢ်ဆိၣ်ဂ့ၤဆိၣ်ဝါလၢနပူၤအဃိသတးဒီးတၢ်ဘျုးလီၤ. လၢတၢ်န့ၣ်အဃိသတးကစၢ်ဧၢ, မုၢ်မဆါတနံၤအံၤ ပအိၣ်မူဒၣ်လၢ ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်မၤလၤမၤကပီၤပှၤ လၢတၢ်ကမူၣ်အပူၤ လၢတၢ်ကမှံအပူၤ လၢတၢ်တူၢ်ဖိအပူၤ ဆူတၢ်သးခုအလီၢ်အဃိသတးဒီးတၢ်ဘျုးလီၤ. ကွၢ်က့ၤပှၤ ဆိၣ်ဂ့ၤက့ၤပှၤ ဆှၢက့ၤပှၤ တၢ်ကီတၢ်ခဲ တၢ်တမံၤတမံၤမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့အီၤန့ၣ်ဒီး ပကယီၢ်လီၤမူခိၣ်ကဒုဒီး ပကအိၣ်မူလၢနတၢ်သးခုလၢအပှဲၤပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်အစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသ